တၢ်ဘျုးလီၤ. စံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢဟ့ၣ်ပှၤ ပခိၣ်ပနၢ်သရၣ်သမါလံၤဒိၣ်ပှ့ၤဒိၣ် လၢအမ့ၢ်ခးတၢ်သရၣ်သမါသ့ၣ်တဖၣ် ခီဖျိလၢပဖိမုၣ်ဖိခွါသ့ၣ်တဖၣ် ဒ်သိးကကဲထီၣ်တၢ်ကပီၤလၢ ပတၢ်အိၣ်ဖှိၣ်တၢ်လဲၤတရံးခါဆူညါအဂီၢ် ဒီးလီၤဆီဒၣ်ပသရၣ်သမါသ့ၣ်တဖၣ်ဟ့ၣ်လီၤအသးကိးမုၢ်နံၤဒဲး ကိးနွံဒဲး လၢသိၣ်လိပဖိမုၣ်ဖိခွါဖိလံၤသ့ၣ်တဖၣ်လၢ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီအဃိသတးန့ၣ် ကျိာ်နၤအံၤ ယစံးဘျုးအီၤဘၣ်ဒိၣ်မး. ယဝဲဒၣ်ခိၣ်နၢ်သရၣ်သမါလံၤဒိၣ်ပှ့ၤဒိၣ် လၢဟ့ၣ်ထီၣ်အတၢ်ကပီၤလၢ ပဝဲဖိမုၣ်ဖိခွါသ့ၣ်တဖၣ်အဂီၢ် ဒီးလၢပတၢ်အိၣ်ဖှိၣ်အဂီၢ် ဒ်သိးအတၢ်မူတၢ်လဲၤခီဖျိခါဆူညါ ကမ့ၢ်ဖိလံၤဒိၣ်ပှ့ၤဒိၣ် လၢပတၢ်အိၣ်ဖှိၣ်အဂီၢ်လၢကစၢ်ယွၤအဂီၢ်န့ၣ်လီၤ. အဃိကဒီးနၤအံၤ ဆၢဂ့ၤဆၢဝါဘၣ် ပသရၣ်သမါခိၣ်နၢ်လံၤဒိၣ်ပှ့ၤဒိၣ်သ့ၣ်တဖၣ် မုၢ်နံၤပသီလၢသုကလဲၤခီဖျိခဲဒီးဆူညါ ကစၢ်ယွၤ ဒ်ကစၢ်ယွၤစၢၢ်ဆၢခီဖျိဒ်လံသုလံ ကစၢ်ယွၤကဆၢကဒီးသုတၢ်မူတၢ်လဲၤခီဖျိခါဆူညါ သုကမ့ၢ် ခိၣ်နၢ်လံၤဒိၣ်ပှ့ၤဒိၣ်လၢ အကဲထီၣ် တၢ်ဒိတဲာ်ဘၣ်တၢ်ကပီၤလၢကစၢ်ယွၤအဂီၢ်လၢတၢ်အိၣ်ဖှိၣ်အဂီၢ်တဘိယူၢ်ဃီ မ့ၢ်ပဝဲကၠိဖိမိၢ်ပၢ်ပတၢ်ဆၢဂ့ၤဆၢမုၢ်လၢ်လၢသုဂီၢ်န့ၣ်လီၤ. တၢ်ဘျုး.